စီၤဖါဘဲးဒ်တီၤကလိလိသံ, သွံၣ်ဖျိးရၢၢ်, ဟဲတီၤထွံၣ်လၢ စံၣ်ဖျိးဝဲလၢဟဲနီၣ်ဝဲလၢပှၤတဂၤ တဲဝဲပလ့လဲၤဖီၣ်, အမ့ၢ်ဟးအီၣ်ဝဲပှၤထွံၣ်, တဒ်ဒ်ပတအီၣ်ထွံၣ်ဘၣ်မး, အဝဲ အီၣ်ထွံၣ်ဒ်တၢ်တီၤယဲဘူးလဲၣ်, ဝဲမ့ၢ်တဒုမးနၤ ဘၣ်မဲာ်လၢဝဲ, တဘိးဘၣ်တဃဲဘၣ်, ဘၣ်ချီပှၢ်ထီၣ်စဲးနၤဝဲနီၤ, ကဲနဘၣ်ချီဂ့ၤဝဲဒၣ်, အထံစဲးနီၤ မ့ၢ်အဝဲနၢမးနီၤ, ချီအညၣ်ဂ့ၤမးတကီး, စွါ, ကဘျီဒီးဘၣ်တၢ်ဂ့ၤအဃံတမ့ၢ်တၢ်နီၤ, အဃံတစဲးတပ့ၤဘၣ်, ထံဆး, Oh my God, မုၢ်နီၤလီၤ, အ့စ့စ့လီၤမး တနံၤညါနီၤ တမ့ၢ်ကီးနီၤ, ကဲဒၣ်လၢ အဟဲလၢလီၢ်ခံန့ၣ်အိၣ်ဒံးဒီး, အ့ကတၢၢ်လီၤမံၤမံၤလီၤမး, အဝဲသ့ၣ်ကဲဒၣ် future star ဖိမး, လၢမူဝဲက့, ဆ့နၤခီၣ်တၢ်ဃဲဃဲနီၤ, ထုးဒီးတလိၣ်တလိၣ်လၢဘၣ်က့ၤသ့ပျီကနါနီၤတကီးနီၤ, ကွၢ်ပျီယလီၤဃဲ, အညၣ်တဂ့ၤမးတကီး, အက့ၤဒုးတကပၤ, ခုဒီးဘျုးဘျုးလီၤတကီးနီၤ, မူနီၤ, ကဲဝဲဘၣ်ဆှီက့ၤထဲညၣ်နီၤ ကနါတကီး, အန့ၣ် ဝဲဘျးယီတဝီန့ၣ် ဘၣ်ချီ, ချီသ့ၣ်ပျံၤလီၤ ယလီၤချီလူၢ်ဒီးတဝီဒံးမး, အသွံၣ်မ့ၢ်ပျီမုၢ်နီၤဘၣ် မ့ၢ်နၢဆှံလၢအသွံၣ်န့ၣ်ပှၤ, ထံလီၢ်ကလာ်လူလီၤ, ချီတဝံၣ်ထီၣ်တဝီဒီးနီၤ ကီးနီၤ, ပှၤဘၣ်သ့ချၢ, လၢထံဆးလီၤပှၤ, မၤ, ထံဆးဝဲနၢလၢထံန့ၣ်ပှၤ, ညၣ်ဝဲ, ဒိတၢ်ဃးတၢ်လၢာ်ဘၣ်လၢပျိဝဲဘိဒီး, ကဲဘၣ်သ့ပျီအံၤအီၤနီၤ ဘၣ်မၤဂ့ၤ, တုၤလၢခုၣ်လီၤကနါလီၤမး, နချီဘျီနလူယထံ, လူထံတဝီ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 , မ့ၢ်နပျ့ဘၣ်ဒီးလၢထွံၣ်တဘျုးပှၤဝဲ, နခဲဒ်တဘၣ်ဒၣ်ဘၣ်လူၤခါလၢၤဘၣ်မး, နဘၣ်ဒၣ်လူၤခါလၢနအီၣ်မၤတပျ့ၤ, မၤတုၤလၢခုၣ်လီၤကနါလီၤ, ချီဒီလိာ် ချီဒီလိာ်ဝံၤန့ၣ်, ကဒီးပျံၤဒီးပျံၤဝံၤ ချီထီၣ်ဒံးတဝီဒံးမး, ကနါလီၤဝဲ, ပှၤနကွၢ်တဒုန့ၣ် ထုးအဃံ အကွဲ အခိၣ်သးဃံ အသူၣ်ပှံၤအဘျီဒ်အိၣ်တ့ၢ်လၢပှဲၤ, အဃံလီၤဒ်နဘၣ်, တဒိဖျါလၢညါဘၣ်နီၤ, န့ၣ်အိၣ်တပၢၤဖိတဖျၢၣ်လီၤ တပၢၤတဒိကစၢ်ဘၣ်န့ၣ် ဘၣ်မဲာ်လီၤ, ကဲကဲကဲ, အဝဲဒ်, တဂၤပတဲဝဲမၤဆိတကဲး ကၠီၣ်နဲမူဒီး ဆိကၠီၣ်နဲမူတကဲးလီၤ, ကနၤလံ, နဲမူ ဃုကတၢ်နဲမူဟဲလီၤဒီဒူၣ်မး တၢ်န့ၣ်ဖီထံၣ်ဒ်ဒ်န့ၣ် လဲၤတၢ်နဲမူတစၢ်ဘၣ်ပှၤ, တခါမၤနဲမူဒီးဆိသိတကဲး, ခီလၢပှၤမ့ၢ်ပှၤလဲၤခူၣ်ဝဲတအ့ၣ်ဆှ့လံမး, တအ့ၣ်ဆှ့သံကစဲးလီၤဝဲ, တအ့ၣ်ဆှ့ကစၢ်ခူၣ်လီၤ, ကစၢ်သူၣ်ကစၢ်ခူၣ်လီၤမး, အညၣ်လၢစွဲလီၤ, မၤဘီလီၤဆိကဲးဖိ, ကဲးဖိလီၤ, မၤသးခါလၢာ်တကဲးဖိမး, စ့မိၢ် စ့မိၢ် စ့မိၢ်လၢကဘၣ်ပာ်ထီဘိမး, ကနၤလီၤ, အမ့ၢ်လီၤ, ပန့ၣ်ဘၣ်, ဝါ, အိၣ်တ့ၢ်ပှဲၤလီၤန့ၣ် အထံၣ်တဘံန့ၣ်ဒီး တထွဲလီၤဘံကီး, အမၤတၢ်ခါလၢာ်တကဲးဖိနီၤ, Oh my God, အဝဲနီၤ ကျးပူၤလီၤ, မၤဘၢဘၢလီၤတကီး နပီၣ်ထံၣ်ညါ နဘၣ်ဟံးဒီးဆၢကတီၢ် 2 နၣ်ရံၣ် 3 နၣ်ရံၣ်ညါကီး, ဘၣ်တကီး, 3 နၣ်ရံၣ်ကဲကီး, ဖီလၢဝံၤဝံၤတကီး မၤမဲာ်အူကယီကယီလီၤမး, သ့ၣ်မဒ့ မၤဖီလၢသ့ၣ်မဒ့ယဲမး ဝံၤနီၤ, အသရၣ်မုၣ်ခံဂၤကဲ ဒိဘၣ်လၢဖီထီၣ်ထုးညၣ်ပူဒီး ယဖိအသရၣ်မုၣ်ကျါ ဟဲဘျီဒ် ကးဝဲဒီးတဲဖီမး တဲဖီထုးညၣ် ကစၢ်မၤအၢ ယိၤဟဲမ့ၢ်ဝဲတအီၣ်နၤကၠိထုးညၣ် ကစၢ်မ့ၢ်အူဒီး တဲ Vietnam ဒ်ဘၣ်အီၣ်ဝဲသးမး Vietnam တဲမ့ၢ်တဲ Vietnam တခါန့ၣ် တအ့ဆှ့ယဲ ဝဲ တအ့ဆှ့ဒ်တိၢ်တိၢ်ခံတိၢ်လံနီၤ တအ့ဆှ့ဒ်မၤနၢၤကဲဖိမး တအ့ဆှ့ဒ်နၢၤမၤသး နမူဒူၣ် အိၣ်တၢ်နမူဂၤအိၣ်ဒီဒူၣ်တကိးဂၤနီၤ ပဘၣ်ပှဲၤလီၤပှၤ တစ့လီၤ ခုးဘျူးဘျူးလီၤ ပမ့ၢ် ယဖီကသူဘၣ်အါတက့ၢ် ပှၤစဲး တၢ်ဝါသနာအိၣ်ယမ့ၢ် ဖီကွၢ်တဘျီတမံၤ တဘျီတမံၤ နဖီတဘျီထီၣ်တမံၤတမံၤ လၢခံလၢနတုၤလၢ နမ့ၢ်စဲးလံတၢ်တခါန့ၣ်ဘျီန့ၣ် နမၤက့ၤအ technique ဝဲန့ၣ် ထီဘိန့ၣ် ဝံၤပှၤလီၤတကိး အမၤမ့ၣ်အူန့ၣ် သ့ၣ်မတၤလီၤ နဖီလၢသ့ၣ်မတၤယဲဝဲမုၢ်ဒိၣ်မး မၤမံသွ့န့ၣ်ဘၣ်လီၤခံအူဝဲတကိး မၤမံသွ့ကဲမုၢ်ဆူၣ်န့ၣ် မၤသ့ၣ်မတၤကယီကယီ ကဲပှဲၤပှဲၤပှဲၤလီၤ လီၤတခါတခါန့ၣ် လီၤတပူၤလီၤတကိးနီၤ တစ့လီၤဝဲဒၣ် ရၤလီၤ နမူနခဲလၢာ်လံ ကလံၤဖိတဝီ ဖဲနနၢ်ဟူကလံၤဖိဒီးဝဲ ဒ်န့ၣ် ပှၤဖီထွံၣ်ဖိန့ၣ် ကနၤ မူနီၤလီၤ တစ့လီၤ တၢ်တခါယ အိၣ်လၢတၢ်ခါယကိးမး ကဲတံၢ်ကတဘိးတဘိးလီၤနံၤလီၤ ကဲ ပမ့ၢ်ပှၤဖှံလီၤတၢ်တမံၤလီၤတကိးနီၤ မၤဂ့ၤမး ဝါဘၣ်ယၤန့ၣ် စဝါ လ့ၣ်တခါယ မ့ၢ်မ့ၢ် ကနၣ်လၢအသီၣ်န့ၣ်ကီ တနၢမူမး တနၢမူနီၤတကိး နဖီတၢ်ခဲဝဲနဘၣ် ပှၢ်နကနၣ်လၢအကလၢ် ပလူလၢထီၣ်ထံကဲးမး တၢ်တခါဟါန့ၣ် ကဲဝဲဒၣ် ပဖီဘျီဒ်န့ၣ် လၢပတခါန့ၣ် လၢခါန့ၣ် မ့ၢ်လၢထူမၤဝဲဒၣ် အဂုာ်ဃံဘီၣ် တၢ်ကဖီဝဲဒၣ် လၢခါမူဒိၣ်တဲသးက့ မူဒိၣ်ကမၤဝဲဃံခါဘီၣ် လၢခံကတၢၢ်လၢ position ဝဲဒ်ပြးလံ စွဲ ဘၣ်ဝဲထဲဘၣ် လ့ၣ်တပၢၢ်နီၤ လ့ၣ်တပၢၢ်လၢပြးအံၤလီၤ အိၣ်လ့ၣ် အီထံအီထံလီၤ ပာ်ခုၣ်လီၤလံနီၤ ကီနီၤ ဝဲဝဲ သဲးကစၢ်အီၤသဲးအသိဒံးခါနီၤ ဃံအီၤဒံးဘၣ်က့ၤ ဖီၣ်အံၤဘဲအံၤလီၤ ဝဲလၢဘ့လၢထံဖိကွ့လၢ်တခါဒီး တအီၣ်ဘူးတဘျီဘၣ် ဖီၣ်ထံၣ်ညါ ဝဲလၢထံဖိကွ့လၢ်ဘျီ တၢ်ဘဲအံၤလီၤ မၤထံဖိကွ့လၢ်နီၤ ဘဲ တၢ်သီၣ်ကဃၣ်အံၤလီၤ သ့မး လၢနခါလၢဃ့ထီၣ်လံ ဃ့လီၤလံ လၢခါဘျီဃ့ထီၣ်လံ ပာ်ယၤဘျီဃ့ ကနၣ်လီၤဘျီ ပာ်ခုၣ်လီၤဘျီန့ၣ်လီၤ Oh my God စွဲ ဝံၤလံထဲအံၤနီၤ အံၤပဖီမုၢ်ကဖဲအံၤလီၤမး အဝဲသ့ၣ်ခံဒုလူၤတဝံၤလီၤ အဒံးဘိလဲၤလိာ် ပဖီအတကိးဒုဖဲအံၤလီၤ ပာ်လီၤတပၢၢ်ခဲအံၤလီၤ မၤလၢမံသ့ဖိကပၤလံ တၢ်ဖးကွ့ဒံး တၢ်မ့ၢ်တဝံၤဒံးအဒံးတၢ်ဘၣ်မတံၢ် ဖးဃံ အမိၢ်ပှၢ်ဒုးကွၢ်လီၤ မိၢ်ပှၢ်ဒုးကွၢ်လီၤ မိၢ်ပှၢ်ကွၢ်လီၤန့ၣ် တၢ်ကတၢ်ဖးအဲၣ်နီၤ နဖိလၢအီၣ်လီၤက့ၤအီထံလီၤလံပှၤ ထွံၣ်လၢဘၣ်ထွံၣ် လ့ၣ်ဒုးမံ လ့ၣ်ခံဒုးဟးလဲၤလိာ် မိၢ်ပှၢ်ဒုး ခါညါဘျီတၢ်ဒိၣ်နီတမံၤဒိဘျီဂီၢ်ဘံၣ်ထံကၠီၣ်ဒ်ဆၢတ့ၢ်ကျါ ဆၢတ့ၢ်ကျါအီၣ်ပသံထွံၣ်ညါခါတၢ် နခီဆၢကၠီၣ်တကဲးနီၤကီးနီၤ ခီဆၢမၤမၤ ကယၤဒီး အီၣ်ပသံထွံၣ်ညါခါ အံၤ YouTube အီၤလၢဝဲဒီး လီၤဝဲဒ်ဒီး ဆၢဒီမူခံဂၤလီၤ ကဲနီၤ စၢ်ဝဲတလိၣ်နီၤ ပြးလီၤဝဲ ကဲ လီၤဝဲဒ်တထံၣ်လုၢ်ထံနီတဘျီ အီၣ်ထွံၣ်ညါတၢ်ညါဘျီလုၢ်သံထံ တဖိဒါဒီးပၢ်မၤဒၣ်မၤမၤကၠီၤ ဖိဒါနီၤ မၤမၤကၠီၤဝံၤဧါ ဝံၤနီၤ အီၣ်ဝံၤလၢမၤမၤကၠီၤ ဘဲလီၤ ကဲပအီၣ်ဂီၢ်ဘံၣ်ထိၣ်ထံလီၤမး ပှၤတၢ်ညါ ပှၤတဒိၣ်နီတမံၤ ပအိးထွံၣ်ညၣ်လီၤ. ကဲတဟါညါပအိးန့ၣ်ထွံၣ်ညၣ် ကဘျီလၢဖးဖီမုၢ်န့ၣ်လီၤ. ပလီၤဘဲအီၤမ့ၢ်ပကၠီၣ်မ့ၢ်ဃ့မ့ၢ်အိးဒီးအံၣ်တၢ်ဆၢန့ၣ် မ့ၢ်ဃ့ နမၤဃ့တဘျီလၢနမိၢ်အကျဲ coffee တကွၢ် နမၤဃ့ဂၤမ့ၢ်ဃ့တဘျီကီး နကကၠီၣ်ယါနအိးလၢ နလီၤဘဲခါဘဲဘၣ် တလီၤဘၣ်ဒံးယါလီၤလံနီၤ. ကဲတမူတကိးဝဲ ပကမၤကတၢၢ်ပတၢ်ဂီၤမူလၢပအိးမ့ၢ်ဃ့မးနီၤ. မုၢ်နၤခီ 12 နၣ်ရံၣ် လီၤဘဲမ့ၢ်တဟါညါ ညါဖီလၢကသူတပှဲၤဒီနံၤကျါ ဆၢတဲာ်လီၤအိးခီလီၤအိးခီလီၤ ဖီအီၣ်က့ၤတၢ်အဂၤတမုာ်လၢၤဒီး ပအိးက့ၤလီၤ တၢ်ညါတလိၣ်ခံလၢၤ လီၤဘဲလၢဖးဖီမုၢ်လၢ မ့ၢ်မ့ၢ်ဃ့နီၤ ယအဲၣ်ဒိးတဲန့ၣ်ကဲ တၢ်ဂီၤမူ တၢ်ဂီၤမူကဲဖီအီၣ်ကသူဝဲန့ၣ်မးနီၤ အတမ့ၢ်တၢ် ပှၤတနီၤကွၢ်လၢဒီး ကဆိကမိၣ်ဆံးတၢ်အိၣ်မးနီၤ နတဘၣ်နီတမံၤလီၤနီၤ ပှၤအဂၤအမံၤလီၤမးနီၤ ပနီၤဒီး အဲၣ်ဒိးအီၣ်ကသူယဲန့ၣ်မး ဖီအီၣ်နီၤ တမူကွၢ်လၢတကပၤတၢ်ညၣ်လီၤ ပှၤတနီၤကွၢ်လၢကမ့ၢ် အဝဲလီၤဘၣ်အိၣ် တၢ်နီၤနီၤ ဟးကိးဖျါန့ၣ် အိၣ်ဒီးပှၤအီၣ်ထီၣ်နီၤဒီးအီၣ်ထီၣ်နီၤ အီၣ်ထီၣ်နီၤ အီၣ်မဲာ်တလဲတဘူၣ်အီၣ်နီၤ အိၣ်မံမံနီၤ မ့ၢ်လီၤဝဲဒ်အီၣ်ဘူၣ်လီၤနီၤ မ့ၢ်ဒီးအီၣ်တလဲၤမၤဃ့အီၣ်မၤဃ့အီၣ်ဝံၤဒီး ကၠီၣ်ယါနီၤ ကၠီၣ်မ့ၢ်ကဲ အံသၣ်ဆၢအီၣ်ဝံၤနီၤ ပူၤနၤနီၤ.